တၢ်ကစီၣ်လၢယအဲၣ်ဒိးပာ်ဖျါလီၤလၢတနံၤအံၤန့ၣ် ဘၣ်ဃးဒီး ဟီၣ်ခိၣ်ဃုာ်အတၢ်ဂ့ၢ်တၢ်ပိာ်ထွဲထီၣ်အခံ, အမဲရကၤခရံာ်ဖိ အတၢ်ကရၢကရိပျဲလီၤဝဲ ကသံၣ်ကသီပှၤကူၣ်ဘၣ်ကူၣ်သ့တဖၣ်, ဒ်သိးကမၤစၢၤဝဲ ပှၤကီၢ်ပယီၤဖိလၢအဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဃုာ်တဖၣ်အဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. အမဲရကၤအထံကီၢ် ခရံာ်ဖိတၢ်ကရၢကရိလၢအမ့ၢ်ဝဲဒၣ် Samaritan Purse ကပျဲလီၤဝဲကသံၣ်သရၣ်တဖၣ်ဒီး ပှၤမၤစၢၤတၢ်တဖၣ်ဒ်သိး ကသူၣ်ထီၣ်ဝဲ တၢ်ဆါဟံၣ်တစိၢ်တလီၢ်ဖဲ ကီၢ်ပယီၤအပူၤ ဟီၣ်ခိၣ်ဃုာ်အတၢ်လီၢ်တဖၣ်အဂ့ၢ်န့ၣ် ပှၤမၤတၢ်သးခုကစီၣ်သရၣ် Franklin Graham ကွဲးဖျါထီၣ်ဝဲဒၣ်လၢအ social media အပူၤန့ၣ်လီၤ. တၢ်ကသူၣ်ထီၣ်ဝဲတၢ်ဆါဟံၣ်တစိၢ်တလီၢ်အံၤ ကပာ်ဃုာ်ဝဲဒီးဂ့ၢ်ဂီၢ်အူအဒၢး, ပှၤဆါတဖၣ်အဒၢး, တၢ်ဟ့ၣ်ကသံၣ်ဒၢတဖၣ်ဒီး ကသံၣ်သရၣ်ပှၤမၤစၢၤတၢ်ခဲလၢာ်ကပာ်ဝဲ အဂၤ 80 တုၤ 130 ဂၤန့ၣ်လီၤ. Samaritan Purse ခရံာ်ဖိတၢ်ကရၢကရိအံၤ ဒ်သိးကမၤစၢၤတၢ်အဂီၢ် ဟဲဝဲလံဒီးတကးဒံးဘၣ်အလီၢ်ခံ, တၢ်ဆါဟံၣ်တၢ်အပီးအလီ ဒီးဂ့ၢ်ဂီၢ်အူတၢ်သူတၢ်စွဲအပီးအလီတဖၣ် ကမၤစၢၤအါထီၣ်ဝဲအဂီၢ် ကဆှၢဝဲလၢကဘီယူၤအဂ့ၢ်န့ၣ် သရၣ် Franklin Graham စံးအါထီၣ်ဝဲဒၣ်န့ၣ်လီၤ. အမဲရကၤအထံကီၢ် Samaritan Purse တၢ်ကရၢကရိအံၤ တနီၤဖးဝဲအတၢ်ဒုးဆၢဘၣ်ဒီး မ့မ့ၢ်မၤစၢၤဝဲပှၤလၢအဘၣ်ကီဘၣ်ခဲကိးဂၤဒဲးအဂ့ၢ်န့ၣ် ကီၢ်ပယီၤခရံာ်ဖိသးစၢ်ကရၢလၢ ကီၢ်ပယီၤသးစၢ်ကရၢတဖၣ်စံးဝဲဒၣ်န့ၣ်လီၤ. Samaritan Purse ခရံာ်ဖိတၢ်ကရၢကရိအံၤ မ့ၢ်တၢ်ကရၢကရိတဖုလၢ မၤစၢၤတၢ်ဖဲကီၢ်ပယီၤအပူၤ န့ၢ်ဝဲဒၣ်အနံၣ် 30 န့ၣ်လီၤ. တၢ်ကစီၣ်လၢအဂၤတခါ, ခီဖျိဟီၣ်ခိၣ်ဃုာ်အဃိ ပှၤသံအိၣ်ဝဲဒၣ်အဂၤ 2000 ဘျဲၣ်အဂ့ၢ်န့ၣ် ပယီၤသုးကီၣ်ကးစံးဝဲဒၣ်န့ၣ်လီၤ. ကီၢ်ပယီၤအပူၤ လါမးရှး 28 သီအနံၤ ခီဖျိလၢဟီၣ်ခိၣ်ဃုာ်အဃိ ထံကီၢ်ဒီတဘ့ၣ်ပှၤသံအိၣ်ဝဲဒၣ် 2056 ဂၤအဂ့ၢ်န့ၣ် ကီၢ်ပယီၤသုးကီၣ်ကး အစုဒုၣ်တီၤဖီလာ်တၢ်ကစီၣ်သန့ ပာ်ဖျါဝဲဒၣ်ဖဲ ဟါခီ 8 နၣ်ရံၣ်အဆၢကတီၢ်န့ၣ်လီၤ. ပှၤလၢအဘၣ်ဒိအိၣ်ဝဲဒၣ် 3900 ဂၤဒီး ဟါမၢ်ဒံးဝဲ 170 ဘျဲၣ်န့ၣ်လီၤ. ဟီၣ်ခိၣ်ဃုာ်ဆူၣ်ဝဲအဃိ မါဒလ့ကီၢ်ခီဒိၣ်, စကဲကီၢ်ခီဒိၣ်, မကွ့ကီၢ်ခီဒိၣ်, ပကိကီၢ်ခီဒိၣ်, န့ၣ်ပၠံၣ်ဒီး ပယီၤသုးကီၣ်ကးအတၢ်လီၢ်တဖၣ်, ယိၤဒိၣ်ကီၢ်စဲၣ်မုၢ်ထီၣ်ကလံၤစိးဒီး ကလံၤထံးတၢ်လီၢ်တဖၣ် တၢ်ဟးဂူာ်ဟးဂီၤအိၣ်ဝဲဒၣ်အါမးန့ၣ်လီၤ. ပှၤလၢအဘၣ်ကွၢ်ဆၢၣ်မဲာ်ဒီး ဟီၣ်ခိၣ်ဃုာ်တဖၣ် ထံလီၢ်ကီၢ်ပူၤတၢ်ကရၢကရိတဖၣ်တကးဒံးဘၣ် ကီၢ်ရၢၡါ, တရူး, Belarus, India, ကီၢ်ကၠီၣ်တဲၣ်, Vietnam, UAE, Singapore ဒီး Malaysia အတၢ်မၤစၢၤကရၢတဖၣ် ဟဲမၤစၢၤအိၣ်ဝဲအသိး အမဲရကၤ, UK, Australian, Bangladesh ထံကီၢ်တဖၣ် မၤစၢၤခီဖျိကျိၣ်စ့ဒီး တၢ်မၤစၢၤအပီးအလီတဖၣ်အဂ့ၢ်န့ၣ် ပယီၤသုးကီၣ်ကး တၢ်ကစီၣ်သန့တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကးအံၤ ခီဖျိလၢဟီၣ်ခိၣ်ဃုာ်ဒီး တၢ်သံတၢ်ပှၢ်အိၣ်ဝဲအါအဃိ စးထီၣ်ဖဲလါမးရှး 31 သီ တုၤလီၤဖဲလါအ့ဖြ့ၣ် 6 သီအနံၤ ကပာ်ပနီၣ်ဝဲလၢအမ့ၢ်ထံကီၢ်တၢ်သူၣ်အုးသးအုးမုၢ်နံၤအဂ့ၢ်န့ၣ် ဘိးဘၣ်ရၤလီၤဝဲဒၣ်န့ၣ်လီၤ.